လ့ဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤဒိၣ်မးလၢဟ့ၣ်ပှၤတၢ်ခွဲးတၢ်ယာ်ကဒီးတဘျီလၢပကထံၣ်လိာ်အိၣ်သကိးဘၣ်ပသးလၢကစၢ်ယွၤကလုၢ်ကထါ အဒိၣ်အါပစံးဘျုးဘၣ်စ့ၢ်ကီးပဝဲသရၣ်ဒိၣ်န့ၣ်လီၤ. လၢအဝဲဟ့ၣ်ပှၤတၢ်ခွဲးတၢ်ယာ်လၢပကမၤသကိးတၢ်ဒီးအီၤန့ၣ်လီၤ. ဒ်မ့ၢ်ကပှဲၤမုၢ်ဖးထီၣ်လံာ်စီဆှံအသိးန့ၣ် ပကထံၣ်ဘၣ်တၢ်ကတိၤလၢအမ့ၢ်စံးထီၣ်ပတြၢၤ, တၢ်ကတိၤလၢအမ့ၢ်စံးထီၣ်ပတြၢၤန့ၣ် ဟဲဝဲဒၣ်လၢဟ့လ့ၣ်အတၢ်ကတိၤ, ဒီးစံးထီၣ်ပတြၢၤအခီပညီန့ၣ် မ့ၢ်ထါလၢတၢ်သးဝံၣ်အီၤဃုာ်ဒီးတၢ်ဒ့အပီးအလီဒ်တနၢ် သီတူၢ်တၢ်လၢအအိၣ်ဒီးပျံၤန့ၣ်လီၤ. ဒ်ပမ့ၢ်ခရံာ်ဖိအသိးန့ၣ် အလီၢ်အိၣ်လၢပကဘၣ်စံးထီၣ်ပတြၢၤယွၤထီဘိန့ၣ်လီၤ. လၢပတၢ်အိၣ်မူပူၤ မ့ၢ်လၢပဒိးန့ၢ်ဘၣ်ယွၤအတၢ်မၤဂ့ၤထီဘိအဃိန့ၣ် ပဘၣ်သ့ၣ်နီၣ်ဒီးစံးဘျုးယွၤလၢအတၢ်မၤဂ့ၤပှၤအဃိန့ၣ်လီၤ. တမ့ၢ်ထဲလၢပကဘၣ်သ့စံးဘျုးယွၤလၢပအိၣ်မုာ်အဆၢကတီၢ်ဘၣ်မ့ၢ်နီၤ, ဖဲလၢပဘၣ်ကွၢ်ဆၢၣ်မဲာ်တၢ်ခါဒၣ်လဲာ်န့ၣ် အလီၢ်အိၣ်လၢပကဘၣ်စံးဘျုးဒီးစံးထီၣ်ပတြၢၤယွၤန့ၣ်လီၤ. အဃိန့ၣ် တဂီၤညါအံၤ ပကဟ့ၣ်ဂံၢ်ဘါလိာ်ပသးလၢ တၢ်ခိၣ်တီဖိလၢမ့ၢ်ဝဲဒၣ်စံးထီၣ်ပတြၢၤယွၤ, စံးထီၣ်ပတြၢၤယွၤ တၢ်နီၤဖးတၢန့ၣ် စံးထီၣ်ပတြၢၤယွၤဒီးဂံၢ်ထီၣ်တၢ်အိၣ်မူဖဲနဘၣ်ကီခဲအခါ, စံးထီၣ်ပတြၢၤယွၤဒီးဂံၢ်ထီၣ်တၢ်အိၣ်မူဖဲနဘၣ်ကီခဲအခါ တဘျီန့ၣ် တၢ်ဒိဖိပနၢ်ဟူဘူးညီနုၢ်လီၤ. တဲလၢပှၤလဲၤတၢ်လၢကဘီတဘ့ၣ် ဒီးဖဲန့ၣ်ကလံၤမုၢ်လီၤလီၤန့ၣ် ပှၤကလံၤမုၢ်လီၤလီၤန့ၣ် ကဘီန့ၣ်လီၤဘျၢဝဲဒၣ် ဒီးပှၤသံဝဲဒၣ်အါဂၤ ဒီးပှၤပူၤဖျဲးဒၣ်စှၤဂၤအကျါန့ၣ် ပှၤတဂၤန့ၣ် အဝဲလဲၤထီၣ်တုၤဝဲဒၣ်လၢကီၢ်တဖျၢၣ် ဒီးအဝဲပူၤဖျဲးဝဲ, ဘၣ်ဆၣ်အဝဲလဲၤအိၣ်လၢကီၢ်တဖျၢၣ်န့ၣ် ပှၤတအိၣ်နီတဂၤဘၣ်, အိၣ်လီၤတဂၤလီၤန့ၣ်လီၤ. ဖဲန့ၣ်အဝဲဘှီထီၣ်ဝဲဒၣ်အလီၢ်ဖိဒဲတဖျၢၣ်, ဒဲတဖျၢၣ်ဘၣ်ဆၣ်အဝဲဘါထုကဖၣ်ဝဲဒၣ်လၢဒ်သိးကက့ၤကထံၣ်ပှၤလၢမၤစၢၤအီၤဒီးကက့ၤဝဲဒၣ်လၢအသဝီ, ကက့ၤဝဲဒၣ်လၢအတၢ်အိၣ်တၢ်ဆိးအလီၢ်န့ၣ်လီၤ. ဒီးဖဲန့ၣ်ဘၣ်တနံၤန့ၣ် အဝဲဟးဃုအီၣ်ဃုာ်ဝဲဒၣ်တၢ်ဒီးဆၢကတီၢ်န့ၣ် ထံၣ်ဝဲဒၣ်လၢအဒဲဖိတဖျၢၣ်န့ၣ် အူထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်အဝဲဟဲက့ၤလီၤန့ၣ် အသးန့ၣ်ဟးဂီၤဝဲဒၣ်န့ၣ်လီၤ. ဟးဂီၤဝဲဒၣ်ဒီး ဖဲန့ၣ်အဝဲကွၢ်စိဝဲဒၣ်လၢထံကျါန့ၣ် ထံၣ်ဝဲဒၣ်လၢကဘီတဘ့ၣ်ဟဲ, ဒီးဖဲန့ၣ်ကဘီတဘ့ၣ်န့ၣ်ဒီးဟဲတုၤလၢအအိၣ်လီၤန့ၣ် တဲဝဲဒၣ် ပထံၣ်စိဝဲဒၣ်လၢ မ့ၣ်အူအီၣ်ဝဲဒၣ်ဒဲဖိတဖျၢၣ်အံၤ မ့ၣ်အူကလုၢ်ထီၣ်အဃိသတးန့ၣ် ပသ့ၣ်ညါလၢဖဲအံၤပှၤကအိၣ်လီၤအဃိသတးန့ၣ် ပဟဲမ့ၢ်နီၤ. ဒီးဖဲန့ၣ်အဝဲန့ၣ် ဒိးန့ၢ်ဘၣ်တၢ်ပူၤဖျဲးခီဖျိလၢ က့ၤပိာ်ဘၣ်ဝဲဒၣ်ကဘီဖိတဘ့ၣ်အံၤအခံန့ၣ်လီၤ. ပမ့ၢ်ကွၢ်အတၢ်ဒိဖိတခါအံၤနီၤ ပကထံၣ်ဘၣ်လၢ အဝဲတၢ်ကီတၢ်ခဲအပူၤမ့ၢ်နီၤ, ဖဲလၢဟံၣ်တဖျၢၣ်အူထီၣ်အခါန့ၣ် သးဟးဂီၤဝဲဘၣ်ဆၣ် ကစၢ်ယွၤကတဲာ်ကတီၤန့ၢ်အီၤကျဲတဘိလၢ အဝဲကပူၤဖျဲးထီၣ်ကွံာ်ဝဲဒၣ်လၢတၢ်အိၣ်လၢကီၢ်တဖျၢၣ်အံၤန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီး စီၤပီလူးနီၢ်ကစၢ်ဒၣ်ဝဲ အဝဲဟ့ၣ်သဆၣ်ထီၣ်ဝဲဒၣ်ပှၤသ့းစလနံအဖိ ပှၤသ့းစလနံဖိသ့ၣ်တဖၣ်အခံ ဒ်သိးလၢကအိၣ်ဒီးတၢ်စံးဘျုးစံးထီၣ်ပတြၢၤယွၤနီၤ, လၢတၢ်ခဲလၢာ်အပူၤန့ၣ် ကဘၣ်မ့ၢ်ပှၤလၢစံးထီၣ်ပတြၢၤယွၤန့ၣ်လီၤ. ခီဖျိလၢစီၤပီလူးအဝဲဟ့ၣ်သဆၣ်ထီၣ်ဝဲဒၣ် ပှၤသ့းစလနံဖိသ့ၣ်တဖၣ်အခံဒ်အံၤအသိးန့ၣ် ဘၣ်သ့ၣ်သ့ၣ်ပှၤဆိကမိၣ်လၢ စီၤပီလူးအတၢ်အိၣ်မူန့ၣ် ပှဲၤဝဲမးဒီးတၢ်မုာ်တၢ်ခုၣ်, တၢ်ကိၢ်တၢ်ဂီၤ, တၢ်ကီတၢ်ခဲတအိၣ်ဘၣ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်န့ၣ် အဝဲတမ့ၢ်ဒ်န့ၣ်ဘၣ်. အဝဲအိၣ်ဘၣ်လၢတၢ်ကီတၢ်ခဲ, မ့ၢ်ဂ့ၢ်ဒ်လဲၣ် စးထီၣ်လၢအဝဲတူၢ်လိာ်ခရံာ်န့ၣ် ပာ်ဖျါဝဲဒၣ်လၢ ဒ်မ့ၢ်ယွၤအခ့အပှၤအသိးန့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်မၤအၢမၤနးအကလုာ်ကလုာ်န့ၣ်လီၤ. သနာ်က့ အဝဲအသးတဟးဂီၤလၢခရံာ်တၢ်သးခုကစီၣ်အဂီၢ်ဘၣ်. ဖဲအံၤန့ၣ် ပာ်ဖျါဝဲဒၣ်လၢ တဲဝဲဒၣ်တၢ်နးတၢ်ဖှီၣ်တဖၣ် မၤလီၤဖးအီၤဒီးခရံာ်အတၢ်အဲၣ်တသ့ဘၣ်. စီၤပီလူးအိၣ်ဝဲဒၣ်ဖဲလၢရိမ့ၤအဃိာ်ပူၤ ဘူးတီၤလၢတၢ်ကမၤသံအီၤအဆၢကတီၢ်န့ၣ် အဝဲစံးဝဲဒၣ် ဖဲ 2 တံၤမသ့း အဆၢဒိၣ် 1 အဆၢဖိ 12 န့ၣ် တဲဝဲဒၣ်ဒ်လဲၣ်န့ၣ်, ယဘၣ်တၢ်နးတၢ်ဖှီၣ်အံၤလီၤ. ဘၣ်ဆၣ်ယမဲာ်တစှၤဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါဒီးယနာ်လၢအပၢၤတၢ်လၢယပာ်လၢအစုသ့ဝဲတုၤမုၢ်နံၤတနံၤန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီး ကစၢ်ခရံာ်ဟံးန့ၢ်ကိၣ် ဒီးစံးထီၣ်ပတြၢၤတၢ်ဘျုးအဖှိၣ်ဝံၤ စိာ်ဘျဲးဝဲဒီးဟ့ၣ်နီၤဝဲဆူပှၤဂီၢ်မုၢ်တဖၣ်န့ၣ်လီၤ. ခီဖျိလၢတၢ်စံးဘျုးစံးထီၣ်ပတြၢၤအဃိန့ၣ် ပကထံၣ်ဘၣ်လၢ ပှၤဂီၢ်မုၢ်အါမးလၢအအိၣ်လၢ တၢ်သၣ်ဝံၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်တခါအံၤအကတီၢ်န့ၣ် မ့ၢ်သူၣ်ဝံၣ်သးဆ့သနာ်က့ ကစၢ်ခရံာ် ခီဖျိလၢကစၢ်ခရံာ်အတၢ်စံးဘျုးစံးထီၣ်ပတြၢၤအံၤအဃိသတးန့ၣ် တၢ်လီၤလးသ့ၣ်တဖၣ် ဟဲအိၣ်ထီၣ်လၢအဝဲသ့ၣ်အဂီၢ်ဒီး ပကထံၣ်ဘၣ်လၢ ပှၤဂီၢ်မုၢ်သ့ၣ်တဖၣ်န့ၣ် အီၣ်ဘျဲးဝဲတကးဒံးဘၣ်မဲာ်ညါ တၢ်ထၢပိာ်က့ၤဝဲဒၣ်အဘျဲၣ်အစဲၣ်တဖၣ်န့ၣ်လီၤ. ပထံၣ်ဘၣ်ဖဲအံၤနီၤ, မ့မ့ၢ်ဒၣ်ထဲကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်, ဒီးကိၣ်ခံဖျၢၣ်ဒီးညၣ်စှၤဘ့ၣ်, ဒီးပှၤဂီၢ်မုၢ်လၢ ပ မဖြစ်နိုင်တဲ့ အခြေအနေတစ်ခုပေါ့နော်, ပတဲ ပှၤဂီၢ်မုၢ်အါမး ဘၣ်ဆၣ်တၢ်အီၣ်ထဲအံၤ တၢ်ကီတၢ်ခဲဘၣ်ဆၣ်နီၤ, ခီဖျိလၢတၢ်စံးထီၣ်ပတြၢၤအဃိသတးန့ၣ် ယွၤမၤတၢ်လီၤလးန့ၣ်လီၤ. တဘျီဘျီလၢပတၢ်အိၣ်မူပူၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်ကဝဲဒၣ် ကကီဝဲဒၣ်, ကကီဝဲဒၣ်ဘၣ်ဆၣ်နီၤ, အလီၢ်အိၣ်လၢပကဘၣ်စံးထီၣ်ပတြၢၤယွၤန့ၣ်လီၤ. ဖဲလၢပစံးထီၣ်ပတြၢၤယွၤအဆၢကတီၢ်န့ၣ်နီၤ တၢ်ဆိၣ်ဂ့ၤ, တၢ်ဆိၣ်ဂ့ၤသ့ၣ်တဖၣ်ကပှဲၤလုာ်ကွံာ်လၢပဂီၢ် တဆီဘၣ်တဆီန့ၣ် လံာ်စီဆှံသ့ၣ်တဖၣ်ပာ်ဖျါထီၣ်ဝဲဒၣ်အဒိဂ့ၤဘၣ်ဘၣ်န့ၣ်လီၤ. အဃိန့ၣ် မုၢ်မ့ၢ်ဂ့ၤ, ကီခဲမ့ၢ်ဂ့ၤ, ဃံးစံးအဆၢကတီၢ်မ့ၢ်ဂ့ၤ, တၢ်ကီတၢ်ခဲအနးအခါဒၣ်လဲာ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢစံးထီၣ်ပတြၢၤယွၤန့ၣ်တက့ၢ်. ဒီးတၢ်နီၤဖးဖိခံဘီတဘီန့ၣ် စံးထီၣ်ပတြၢၤဒီးဂံၢ်ထီၣ်က့ၤပတၢ်အိၣ်မူခီဖျိယွၤအတၢ်မၤဂ့ၤ, စံးထီၣ်ပတြၢၤဒီးဂံၢ်ထီၣ်က့ၤပတၢ်အိၣ်မူခီဖျိယွၤအတၢ်မၤဂ့ၤ, လၢပတၢ်အိၣ်မူအပူၤန့ၣ် ပဘၣ်သ့ၣ်ညါ, ပသ့ၣ်ညါလၢယွၤအတၢ်မၤဂ့ၤသ့ၣ်တဖၣ်ဝဲဒၣ်အါမးန့ၣ်လီၤ. လၢပနီၢ်ခိအတၢ်ဖံးအီၣ်မၤအီၣ်အပူၤမ့ၢ်ဂ့ၤ, တၢ်လဲၤတၢ်က့ၤတဘျီဘၣ်တဘျီအပူၤ, တၢ်အီၣ်တၢ်အီအပူၤမ့ၢ်ဂ့ၤနီၤ, ကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် ပမ့ၢ်ဂံၢ်ထီၣ်န့ၣ် ပဂံၢ်ထီၣ်တလၢာ်ဘၣ်န့ၣ်လီၤ. ထီဘိ သ့ၣ်နီၣ်ဝဲဒၣ် ပှၤကွဲးထါလၢတဲဝဲဒၣ် The Love of God မ့ၢ် ပှၤတဂၤန့ၣ် အဝဲကွဲးဝဲဒၣ်တၢ်သးဝံၣ်, ဒီးဖဲအံၤန့ၣ် ပာ်ဖျါဝဲဒၣ်လၢ အဝဲပာ်ဝဲဒၣ် ကယဲၢ်မ့ၢ်တၢ်ထူၣ်တၢ်ဘိလၢအိၣ်လၢဟီၣ်ခိၣ်သ့ၣ်တဖၣ်န့ၣ် ပာ်ဝဲဒၣ်လၢ စၢၢ်ဘိဒီးပီၣ်လဲၣ်ပီၣ်တြီၤမ့ၢ်နီၤ, ထံန့ၣ် ပာ်ဝဲဒၣ်လၢ မ့ၣ်အယ့ၢ်မ့ၢ်နီၤ, ဒီးဝဲဒၣ်ပ့ၣ်ဆၣ် မူကပိာ်လိၤန့ၣ် ပာ်ဝဲဒၣ်လၢပ့ၣ်ဆၣ်, ဘၣ်ဆၣ်ဖဲလၢပဂံၢ်ထီၣ်ဝဲဒၣ် မူကပိာ်လိၤနီၤ, မူကပိာ်လိၤ ဒီတဘ့ၣ်န့ၣ် ပမ့ၢ်ပာ်လၢပ့ၣ်ဆၣ်န့ၣ် ဖဲလၢပဂံၢ်ထီၣ်ဝဲဒၣ် ယွၤအတၢ်မၤဂ့ၤ ယွၤအတၢ်အဲၣ်တခါဘၣ်တခါန့ၣ် ပကွဲးလီၤအီၤ ထံလၢအမ့ၢ်ပီၣ်လဲၣ်ပီၣ်တြီၤသ့ၣ်တဖၣ်ကလၢာ်ဝဲဒၣ်, တၢ်မဲတၢ်မါလၢဘၣ်တၢ်ပာ်ပနီၣ်ဒ်သိးစၢၢ်ဘိသ့ၣ်တဖၣ်ကလၢာ်ဝဲဒၣ်, ဒ်န့ၣ်အသိးပ့ၣ်ဆၣ်လၢအမ့ၢ်မူကပိာ်လိၤခါအံၤကပှဲၤဝဲဒၣ်, ဘၣ်ဆၣ်ယွၤအတၢ်မၤဂ့ၤလၢပဖီခိၣ် ယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်သ့ၣ်တဖၣ် ယွၤအတၢ်အဲၣ်သ့ၣ်တဖၣ်န့ၣ် ပကွဲးအီၤန့ၣ် တလၢာ်ဝဲဒၣ်ဘၣ်န့ၣ်လီၤ. ပမ့ၢ်ကွၢ်ဖဲ 5 မိၤၡ့ အဆၢဒိၣ် 8 အဆၢဖိ 10 စံးဘၣ်ပှၤ, စီၤမိၤၡ့စံးဝဲ, ဒီးတုၤနအီၣ်တၢ်ဘျဲအီၣ်တၢ်, ဒီးတုၤနအီၣ်တၢ်ဒီးဘျဲအီၣ်တၢ်ဒီး နကစံးထီၣ်ပတြၢၤယွၤလၢနကစၢ်လၢထံဂုၤကီၢ်ဂၤအဂ့ၢ်လၢအဟ့ၣ်လီၤနၤအဃိန့ၣ်လီၤ. တဘျီန့ၣ် ပှၤဒိးသိလ့ၣ်တဂၤ အဝဲဟဲက့ၤလီၤဝဲဒၣ်လၢကစၢၢ်ခိၣ်, ဒီးဖဲန့ၣ်န့ၣ် လၢအတၢ်ဟဲက့ၤလီၤလၢကစၢၢ်ခိၣ် တၢ်လၢပမ့ၢ်ဒိးသိလ့ၣ်ဂ့ၤ ဆိုင်ကယ် ဂ့ၤမ့ၢ်နီၤ, ဆိုင်ကယ် နာ်က့ brake နာ်က့ ကဘၣ်ဂ့ၤ gear နာ်က့ မ့ၢ်နီၤ, brake ကဘၣ်ဂ့ၤ ဘၣ်ဆၣ်နာ်က့ အဝဲဟဲက့ၤလီၤဝဲဒၣ်တၢ်ဒ့စၢၤန့ၣ်ယံၤ ဒီးကစၢၢ်န့ၣ်ထီ, ဒီးဖဲန့ၣ် အဝဲအ brake န့ၣ်ပာ်ဝဲဒၣ်လီၤ. ပာ်ဝဲလီၤန့ၣ် အဝဲဘါထုကဖၣ်, ဘါထုကဖၣ်ဒီးဟဲက့ၤ ဟဲက့ၤ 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 ဟဲက့ၤလီၤလၢ gear တဆီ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 လီၤန့ၣ် တၢ်ဒ့စၢၤမ့ၢ်ယံၤထဲလၢၤဘၣ်ဆၣ် ကစၢ်ယွၤဆှၢအီၤ, ဒီးတုၤလၢဟဲက့ၤလီၤတုၤလၢတၢ်ခီၣ်ထံးလီၤန့ၣ် အဝဲအဲၣ်ဒိးစံးဘျုးကစၢ်ယွၤလၢကစၢ်ယွၤအတၢ်မၤဂ့ၤအီၤလၢအတၢ်ဟဲက့ၤလီၤကျဲတဘိအံၤအဖီခိၣ်လီၤ. အဝဲဟးဃုဝဲဒၣ်သရၣ်တဂၤ, သရၣ်မ့ၢ်နီၤ, လဲၤလၢသဝီလၢကစၢၢ်ခီၣ်ထံးန့ၣ် အဝဲဟးဃုဝဲသရၣ်အဟံၣ် တၢ်ဖိသရၣ်ဟံၣ်ဒီးလဲၤ ဒီးဖဲန့ၣ်လဲၤလီၤန့ၣ် လဲၤထံၣ်ဝဲဒၣ်ဒီးသရၣ်လီၤန့ၣ် အဝဲတဲဘၣ်ဝဲတၢ်ဂ့ၢ်တၢ်ကျိၤခဲလၢာ်လီၤန့ၣ် တဲဝဲဒၣ်သရၣ်ဧၢ, ဘါထုကဖၣ်စံးဘျုးန့ၣ် စံးဘျုးကစၢ်ယွၤလၢသးတၢ်ဟဲက့ၤလီၤတဘျီအံၤ သး brake မ့ၢ်ပာ်ဘၣ်ဆၣ်နာ်က့ သးဟဲက့ၤတုၤလီၤဘၣ်ဂ့ၤဂ့ၤဘၣ်ဘၣ်နီၤ. ဖဲန့ၣ်န့ၣ်သရၣ်န့ၣ် အတၢ်ဘါထုကဖၣ်လၢအဂီၢ်ဝံၤလီၤန့ၣ် အတၢ်တဲအီၤ, ယဲစ့ၢ်ကီးနဘၣ်ဘါထုကဖၣ်န့ၣ်လၢယဂီၢ်, မဟါကတနံၤယဟဲက့ၤလီၤလၢကျဲတဘိအံၤ, ဒီးဖဲန့ၣ် အဝဲသံကွၢ်ဝဲဒၣ် သရၣ်နဟဲက့ၤလီၤန့ၣ် န brake ပာ်ဧါ. လီၤဝဲတဲဒၣ် သးဒ်သး brake တပာ်ဘၣ်, ဘၣ်ဆၣ်ကစၢ်ယွၤအတၢ်မၤဂ့ၤလၢနဖီခိၣ်, န brake မ့ၢ်ပာ်ဘၣ်ဆၣ် နဟဲက့ၤတုၤလီၤဘၣ်ဂ့ၤဂ့ၤဘၣ်ဘၣ်. ယဲယ brake တပာ်ဘၣ်ဆၣ်နာ်က့ ယဟဲက့ၤတုၤလီၤဘၣ်ဂ့ၤဂ့ၤဘၣ်ဘၣ်. ကစၢ်ယွၤအတၢ်မၤဂ့ၤလၢပဖီခိၣ်အံၤန့ၣ် အလီၢ်လၢပဘၣ်စံးထီၣ်ပတြၢၤန့ၣ်လီၤ. ဒီးပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ ယိၤ 103 အဆၢဖိ 1, 2 စ့ၢ်ကီးစံးဘၣ်ပှၤလၢ ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တဲဝဲတၢ်ကွဲးဖိ လံာ်စီဆှံတဆၢအံၤမ့ၢ်ဝဲဒၣ် စီၤဒၤဝံးအနီၢ်ကစၢ်ဒၣ်ဝဲကွဲးဒုးသ့ၣ်နီၣ်ထီၣ်အသး မ့ၢ်ဂ့ၢ်ဒ်လဲၣ်. ဒ်ပမ့ၢ်ပှၤကူပှၤကညီအသိးန့ၣ် ပမ့ၢ်ပှၤလၢအသးပ့ၤနီၣ်တၢ်စူၢ် အနီၢ်ကစၢ်ဒၣ်ဝဲ ဒ်သိးသုတသးပ့ၤနီၣ်ဖဲယွၤအတၢ်မၤဂ့ၤလၢအဖီခိၣ်ဘၣ်န့ၣ် မ့ၢ်လံာ်စီဆှံတဆၢလၢအကွဲးဒုးသ့ၣ်နီၣ်က့ၤအသး remind အသး ဒ်သိးကသ့ၣ်ညါ ထီဘိန့ၣ်ကထံၣ်ဝဲဒၣ်ယွၤအတၢ်မၤဂ့ၤလၢအဖီခိၣ်န့ၣ်လီၤ. အဃိန့ၣ် နၤယၤပဝဲသ့ၣ်တဖၣ်စ့ၢ်ကီး ပတၢ်အိၣ်မူတၢ်အိၣ်သးမ့ၢ်အိၣ်ဒ်လဲၣ်ဘၣ်ဆၣ် ပကဘၣ်ဂ့ၤထီၣ်ယွၤအတၢ်မၤဂ့ၤလၢပတၢ်အိၣ်မူပူၤ, ပမ့ၢ်ဂ့ၤထီၣ်အီၤန့ၣ် ပကမ့ၢ်ပှၤသ့ၣ်တဖၣ်လၢ စံးထီၣ်ပတြၢၤယွၤထီဘိန့ၣ်လီၤ. ဒီးအကတၢၢ်ဖိတဘီန့ၣ် စံးထီၣ်ပတြၢၤယွၤ ဒီးမၤလီၤတံၢ်က့ၤပသးခီဖျိအိၣ်ဂၢၢ်ကျၢၤလၢအပူၤ, စံးထီၣ်ပတြၢၤယွၤ ဒီးမၤလီၤတံၢ်က့ၤပသးခီဖျိအိၣ်ဂၢၢ်ကျၢၤလၢအပူၤ. တဘျီန့ၣ် ပှၤဘှီဝဲဒၣ် တၢၣ်ဖးထီအိၣ်ဝဲတဂၤ, ဘျီဒုးဘှီဝဲဒၣ်တၢၣ်ဖးထီလီၤန့ၣ် လၢအမဲာ်ညါန့ၣ် ပာ်လီၤဝဲဒၣ် မဲာ်ထံကလၤ မၤဖးဒိၣ်, မၤဖးဒိၣ်တခါ, မၤဖးဒိၣ်တဘ့ၣ် အဝဲပိာ်ဆၢထၢၣ်ဝဲဒၣ်လၢပျီပူၤ, လၢတၢ်ပျီပူၤ, ဒီးဖဲန့ၣ်န့ၣ် ထိၣ်လွံၢ်ဖိတဘ့ၣ်န့ၣ် အဝဲယူၤညီနုၢ်လၢတၢ်ပျီပူၤဖဲန့ၣ်ဒီး ဘၣ်တနံၤန့ၣ် အဝဲလဲၤယူၤလီၤ လဲၤယူၤတဲာ်ဘၣ်ဝဲဒၣ်မၢ်, မၢ်ဖးဒိၣ်လၢပှၤပိာ်လီၤအခါန့ၣ် ဒီးအဝဲလဲၤယူၤတဲာ်ဘၣ်ဝဲလီၤလၢအခိၣ်န့ၣ်ညီထီၣ်လီၤ. အခိၣ်ညီထီၣ်လီၤန့ၣ် အဝဲက့ၤဆူအသကိး, အသကိးဖိလၢအမ့ၢ်ဝဲဒၣ်လံာ်ဃး ဒီးဘီစံၣ်ကီး ဒီးဘျဲၣ်ဘျီၣ်ဖိသ့ၣ်တဖၣ်အိၣ်လီၤ. ဖဲန့ၣ်အသကိးဖိန့ၣ် အတၢ်မၤန့ၢ်အီၤအခိၣ်, အခိၣ်အညီအခါလီၤ တဲဝဲဒၣ် နလဲၤယူၤဘၣ်တၢ်မနုၤလဲၣ်မ့ၢ်နီၤ. ဒီးဖဲန့ၣ်အဝဲတဲဝဲဒၣ် မ့ၢ်သးလဲၤယူၤဘၣ်ကလံၤအကိၢ်လိာ်အတဲတဘၣ်မ့ၢ်နီၤ. လီၤဖဲန့ၣ်န့ၣ် လံာ်ဃးတဲဝဲဒၣ် ယယူၤလၢတၢ်လီၢ်ဖဲအံၤအိၣ်ယဲၢ်နံၣ်လံမ့ၢ်နီၤ, ကလံၤအကိၢ်လိာ်တအိၣ်နီတခါဘၣ်မ့ၢ်နီၤ, တအိၣ်နီတခါဘၣ်. လီၤဒီးဖဲန့ၣ် အဝဲသ့ၣ်တဲလီၤသး သုသးဆိကမိၣ်မ့ၢ်ဒ်လဲၣ်. ဒီးဖဲန့ၣ် ဘျဲၣ်ဘျီၣ်ဖိအဝဲကမ့ၢ်ဒ်ဒၣ် အဝဲဆိကမိၣ်အဝဲအသိးလီၤတၢ်နီၤ. ဒီးဖဲန့ၣ်ထိၣ်လွံၢ်န့ၣ် တစံးနာ်ဝဲဘၣ်လီၤ တဲဝဲဒၣ်အသကိးလၢအမ့ၢ် ဘီစံၣ်ဃးဖိဒီး လံာ်ဃးဒီး ဘီစံၣ်ကီးဖိဒီးဘျဲၣ်ဘျီၣ်ဖိလၢသုမ့ၢ်တနာ်ယၤန့ၣ် လဲၤယူၤကွၢ်, သုယူၤ သုမ့ၢ်တဘၣ်တဲလၢ သုမ့ၢ်တဘၣ်တဲ သုမ့ၢ်တဘၣ်ဒိဘၣ်ထံးန့ၣ် သးကဟ့ၣ်သု တၢ်ဖိဃၢ် 12 ဘ့ၣ်လၢသုကအီၣ်အဂီၢ်န့ၣ်လီၤ. ဖဲန့ၣ်လံာ်ဃးဒီးဘီစံၣ်ကီးန့ၣ် အဝဲသ့ၣ် တနာ်ဝဲဘၣ်, ဒီးဖဲအံၤန့ၣ် အဝဲယူၤပြၢလီၤအသး, ယူၤပြၢလီၤအသးဒီး အခိၣ်ဘၣ်တဲတုၤဒၣ်လဲာ် သံတယူၤကွံာ်ဘၣ်အသးန့ၣ်လီၤ. မ့မ့ၢ်ဘျဲၣ်ဘျီၣ်ဖိတခီန့ၣ် အဝဲပှၤမ့ၢ်တဲဒ်လဲၣ်နာ်က့ အဝဲအိၣ်ဂၢၢ်ဆိးကျၢၤဝဲဒၣ်ဒီး အိၣ်ဝဲအိၣ်ဘၣ်ဝဲဒၣ်မုၢ်မုၢ်ခုၣ်ခုၣ်န့ၣ်လီၤ. မ့ၢ်တၢ်ဒိဖိတခါလၢ မုၢ်မဆါတနံၤန့ၣ် ဟီၣ်ခိၣ်အတၢ်တာ် challenge သ့ၣ်တဖၣ်အိၣ်ဝဲဒၣ်အါမးလၢပတၢ်အိၣ်မူပူၤမ့ၢ်နီၤ. လၢပတၢ်စူၢ်တၢ်နာ်မ့ၢ်ဂ့ၤ, ပတၢ်အိၣ်သးမ့ၢ်ဂ့ၤ, လၢပဟံၣ်ပဃီမ့ၢ်ဂ့ၤန့ၣ် တၢ်တာ်သ့ၣ်တဖၣ်ကဟဲအိၣ်ထီၣ်ဝဲဒၣ်အါမံၤန့ၣ်လီၤ. ဘၣ်ဆၣ်နာ်က့ အလီၢ်အိၣ်လၢပကဘၣ်အိၣ်ဂၢၢ်ဆိးကျၢၤလၢပတၢ်နာ်အပူၤ, ပကဘၣ်အိၣ်ဂၢၢ်ဆိးကျၢၤလၢယွၤလၢပဘါအီၤတဂၤအံၤအပူၤန့ၣ်လီၤ. ပမ့ၢ်ကွၢ်လံာ်ယိၤၡူ အဆၢဒိၣ် 24 အဆၢဖိ 15 န့ၣ် စီၤယိၤၡူနီၢ်ကစၢ်ဒၣ်ဝဲ အဝဲတဟ့ၣ်လီၤပှၤလၢ ပကဘၣ်မၤဒံးဘၣ်, အဝဲဟ့ၣ် ဆုံးဖြတ်ပိုင်ခွင့် တၢ်ဃုထၢ ရွေးချယ်ပိုင်ခွင့် လၢပှၤကိးဂၤဒဲးလီၤ. ဘၣ်ဆၣ်အဝဲတဲဝဲဒၣ် ဃုထၢလၢမုၢ်မဆါတနံၤအံၤ ပှၤလၢသုကမၤတၢ်တက့ၢ်. ယဲဒၣ်ဒီးယပှၤဟံၣ်ဖိ ယကမၤယွၤတၢ်လီၤ. အဝဲတၢ်အိၣ်သးမ့ၢ်ဒ်လဲၣ်ဘၣ်ဆၣ် အဝဲအိၣ်ဂၢၢ်ဆိးကျၢၤဝဲဒၣ် ဃုထၢဝဲဒၣ်ထဲကစၢ်ယွၤ ဒီးအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ လၢကမၤဝဲဒၣ်ကစၢ်ယွၤအတၢ်မၤန့ၣ်လီၤ. အဃိသတးန့ၣ် လၢခံကတၢၢ် သးအိၣ်စံးယဲဒ်န့ၣ်လီၤ. ပတၢ်အိၣ်မူ တဘျီဘျီန့ၣ်ကကီခဲဝဲဒၣ်ကအိၣ်, တဘျီဘျီန့ၣ် ပကသးခုဘၣ်ကအိၣ်, လၢပဟံၣ်ပူၤဃီပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ဒီးလၢတၢ်မၤသကိးတၢ်လၢတၢ်ကရၢကရိပူၤမ့ၢ်ဂ့ၤန့ၣ်, တၢ်မုာ်အိၣ်အသိးန့ၣ် တၢ်ကီတၢ်ခဲကအိၣ်ဝဲ, မ့ၢ်ဒ်လဲၣ်ဘၣ်ဆၣ် ဖဲကီခဲကတီၢ်နာ်က့ ပကမ့ၢ်ပှၤသ့ၣ်တဖၣ်လၢစံးဘျုးစံးထီၣ်ပတြၢၤကစၢ်ယွၤ, ဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ်လၢဂ့ၤထီၣ်ယွၤတၢ်မၤဂ့ၤလၢပတၢ်အိၣ်မူပူၤ, အဒိၣ်အါန့ၣ် ပကမ့ၢ်ပှၤသ့ၣ်တဖၣ်လၢ ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်တာ်, ပမ့ၢ်ဘၣ်လဲၤခီဖျိပကွၢ်ဆၢၣ်မဲာ်ဘၣ် တၢ်ခွဲးတၢ်ယာ်လၢတဘၣ်လီၢ်ဘၣ်စး ဒီးတဘၣ်ယွၤအသးသ့ၣ်တဖၣ်ဒ်လဲၣ်ဘၣ်ဆၣ်နာ်က့ဂ့ၤ, ပသုတကဒံတကဒါတဂ့ၤ, မ်ပကအိၣ်ဂၢၢ်ဆိးကျၢၤ, ပကအိၣ်ဂၢၢ်ဆိးကျၢၤလၢယွၤအပူၤ, ဒီးအိၣ်ဒီးသးလၢအစံးထီၣ်ပတြၢၤယွၤထီဘိ, ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢတဂီၤညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.